လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤပၢထီၣ်မုၢ်နၤယီတစဲးဖိ, နၣ်ရံၣ် 10 လၢမုၢ်နၤခီလံ, ဆူမဲာ်ညါ 2 နၣ်ရံၣ်ဒီး ကထီၣ်ဘးဝဲဒၣ်ဖးဖီမုၢ်န့ၣ်လီၤ. တနံၤညါအံၤ တၢ်ကစီၣ်လၢယဟံးန့ၢ်န့ၣ်ဒီး ယဟံးန့ၢ်ဝဲဒၣ်လၢ สำนักข่าวชายขอบ လၢ Transborder News အဝဲကွဲးလီၤတၢ်ကစီၣ်တခါအံၤ ဖဲတၢ်တနံၤညါအံၤလီၤ. ဖဲ 2 ၁ 2024 အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲဒၣ်လၢ กองทัพปะหล่องยึดเมืองทางตอนเหนือของรัฐฉานได้อีก ขยับพื้นที่ควบคุมเข้าใกล้ฐานที่มั่นใหญ่โรงเรียนเตรียมทหารกองทัพพม่า တဲဝဲဒၣ်လၢပှၤကညီကျိာ်န့ၣ် တဲဝဲဒၣ်ပလီၢ်အသုး ပကကိးဝဲဒၣ်လၢ TNLA အသုးန့ၣ် မၤန့ၢ်အါထီၣ်ကဒီးဝဲဒၣ်ဝ့ၢ်တဖျၢၣ်လၢယိၤဒိၣ်အကိာ်ပူၤ တဲဝဲဒ်န့ၣ်. ဝံၤဘျီန့ၣ် ခီဖျိလၢအဝဲဒၣ်မၤန့ၢ်အါထီၣ်ဝဲဒၣ်ဝ့ၢ်တဖျၢၣ်အံၤန့ၣ် မၤန့ၢ်အါထီၣ်ဝ့ၢ်ဒီး ခီပညီအတၢ်ပၢန့ၣ်ဒီးလဲၤထီၣ်စ့ၢ်ကီးလီၤ. ခီဖျိလၢအတၢ်ပၢလဲၤထီၣ်တဘျီညါအံၤန့ၣ် တဲဝဲဒၣ် အတၢ်ပၢလဲၤထီၣ်သီသံၣ်ဘှဲတခါအံၤန့ၣ် လဲၤဘူးထီၣ်ဝဲဒၣ်ဒီးပယီၤအသုးကၠိတဖျၢၣ်န့ၣ်လီၤ. ခီပညီကၠိတဖျၢၣ်အံၤန့ၣ် ပှၤမ့ၢ်ဖျိထီၣ်န့ၣ် ပှၤကဲထီၣ်ဘၣ်ဝဲဒၣ်ပယီၤသုးလီၤ. ခီပညီန့ၣ် အသုဝဲအပှၤကၠိဖိသ့ၣ်တဖၣ်န့ၣ် ပှၤလၢကကဲသုးကဲသံၣ်န့ၣ် ကဘၣ်ဟဲမၤလိတၢ်ဖဲကၠိတဖျၢၣ်အံၤအပူၤန့ၣ်လီၤ. အဃိသတးဒီးခီဖျိလၢအသုဝဲမၤန့ၢ်ကဒီးဝဲဒၣ်ဝ့ၢ်လၢအသီတဖျၢၣ်အံၤ လဲၤဘူးထီၣ်ကဒီးဝဲဒၣ်ဒီးပယီၤအသုးကၠိတဖျၢၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ ချင်းတွင်း ပာ်ဖျါထီၣ်ဝဲဒၣ်တၢ်ကစီၣ်ဖဲမဟါတနံၤဖဲ 1 ၁ 2024 အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢဟီၣ်ကဝီၤ လၢအဝဲ TNLA တချုးမၤန့ၢ်ဝဲဒၣ်ဝ့ၢ်တဖျၢၣ်အံၤဘၣ်န့ၣ်ဒီး အသုဝဲဒုးလီၤဝဲဒၣ်အသးန့ၣ် ယံာ်ဝဲဒၣ်တၢ်ဆၢကတီၢ်န့ၣ် 3 သီ 3 သီဝံၤအလီၢ်ခံန့ၣ်ဒီး TNLA န့ၣ် မၤန့ၢ်ဝဲဒၣ်ဝ့ၢ်တဖျၢၣ်, ဝ့ၢ်တဖျၢၣ်အံၤကိးဝဲဒၣ်အမံၤလၢ เมืองง่อ အိၣ်ဝဲဒၣ်လၢ ကၠီၣ်မဲ အတၢ်ပၢ လၢယိၤဒိၣ် ကလံၤကၠီၣ်တကပၤန့ၣ်လီၤ. မၤန့ၢ်ဝဲဒၣ်ဘျ့တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ တဲဝဲဒၣ်တချုးလၢမၤဝဲဒၣ်ဝ့ၢ်တဖျၢၣ်အံၤန့ၢ်ဒံးဘၣ်အဆၢကတီၢ်ခါန့ၣ်ဒုး ပယီၤသုးသ့ၣ်တဖၣ်သနာ်က့ တဲဝဲ သူဝဲဒၣ်ကဘီယူၤ ဟဲခးလီၤဝဲဒၣ်တၢ်န့ၣ် တုၤဝဲဒၣ်လၢ 25 ဘျီညါ, ဟဲခးလီၤတၢ်တုၤဝဲဒၣ် 25 ဘျီ, ဘၣ်ဆၣ်သနာ်က့ တဲဝဲဒၣ် မ့ၢ်ခးလီၤတၢ်ဒီးကဘီယူၤမ့ၢ်ဂ့ၤ, မ့ၢ်ခးလီၤတၢ်ဒီးကျိဖးဒိၣ်သ့ၣ်တဖၣ်မ့ၢ်ဂ့ၤ, ပယီၤသုးအတၢ်ဂုာ်ကျဲးစၢးန့ၣ် ထီဒါဝဲဒၣ်သဂၢၢ်ဝဲဒၣ် TNLA အသုးသ့ၣ်တဖၣ်န့ၣ် တန့ၢ်ဘၣ်, မၤဝဲဒၣ်တနၢၤဘၣ်. အဃိသတးဒီးန့ၣ် TNLA အသုး ပကတဲတ့ၢ်မး ယဆိကမိၣ်သးပှၤသ့ၣ်တဖၣ်န့ၣ် ခါအံၤန့ၣ် အသုဝဲသးသဟီၣ်န့ၣ် ဘၣ်ဖဲဆူၣ်ထီၣ်ပူၤလီၤ. အသွံၣ်ကိၢ်ထီၣ်အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် တတ့ကၢ်လီၤအဂံၢ်အဘါညီညီဘၣ်. ပယီၤသုးမ့ၢ်ထီဒါအီၤဒီးကလံၤကျါ ဒီးကဘီယူၤဒီးကျိဖးဒိၣ်အါထဲလဲၣ်ဘၣ်ဆၣ်သနာ်က့ တဲဝဲဒၣ် မၤ TNLA အသုးတဖျၢၣ်အံၤတန့ၢ်ဘၣ်. ဒီးလၢခံန့ၣ် 3 သီထီၣ်ဘး TNLA မၤန့ၢ်ကွံာ်ဝဲဒၣ် เมืองง่อ ဝ့ၢ်တဖျၢၣ်အံၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ် ကလုာ်ဒူၣ်လၢအစိာ်တၢ်စုကဝဲၤ အတၢ်ဟူးတၢ်ဂဲၤလၢအကဲထီၣ်ပာ်ထီကဒီးဝဲဒၣ်တဘျီ, ပကနၣ်အီၤပှဲၤဘျီလဲၣ်န့ၣ်ဒီး လၢကလုာ်ဒူၣ်သ့ၣ်တဖၣ်မ့ၢ်မၤန့ၢ်တၢ်စုကဝဲၤမ့ၢ်ဂ့ၤ, မ့ၢ်မၤန့ၢ်ပယီၤသုးကလၢၤမ့ၢ်ဂ့ၤ, မ့ၢ်မၤန့ၢ်ခူမ့ၢ်မၤန့ၢ်ဝ့ၢ်မ့ၢ်ဂ့ၤ ပှၤ ပကနၣ်အီၤဘၣ်ပသးမုာ်တယုၢ်တုဘၣ်ပှၤဒိၣ်မး, နးန့ၢ်ဒံးပနီၢ်ဆံးခါညါ ပှၤတဲဂုာ်ပှၤလၢတၢ်လၢပျၢၤဒံး, ဖဲန့ၣ်အခါန့ၣ် ပမံနီၤကနၣ်မးဃဲကလးပှၤသးပှၢ်တဲဂုာ်ပှၤလၢတၢ်လၢပျၢၤန့ၣ်, အဃိသတးဒီးအဝဲအံၤသ့ၣ်တဖၣ်သနာ်က့ တလီၤဆီဒီးပှၤတဲဂုာ်ပှၤတၢ်လၢပျၢၤဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပယီၤ အတၢ်ကစီၣ်သန့သ့ၣ်တဖၣ် အဝဲပဲာ်ထံနီၤဖးဝဲဒၣ်ဒ်အံၤ, တဲဝဲဒၣ်ဝ့ၢ်မၢငီၢ်န့ၣ် မ့ၢ်ဝဲဒၣ်ဝ့ၢ်တခါ ယိၤတဲဝဲ เป็นจุดยุทธศาสตร์สำคัญ และทำให้ฝ่ายต่อต้านขยับพื้นที่เข้าไปใกล้เมืองเปียนอูลุย တဲဝဲဒၣ်လၢအဝဲမၢငီၢ်အဝ့ၢ်အံၤန့ၣ် မ့ၢ်ဝဲဒၣ်အဝ့ၢ်တခါ လၢအရ့ဒိၣ်လၢဒုးယၤတကပၤအတၢ်ဟူးတၢ်ဂဲၤ တဲဝဲဒၣ်ဒ်န့ၣ်. အဃိသတးဒီး တဲဝဲဒၣ် တုၤမ့ၢ်လၢ TNLA အဝဲမၤန့ၢ်ဝဲဒၣ်မၢငီၢ်ဝ့ၢ်တဖျၢၣ်အံၤဘျီန့ၣ် အဝဲသ့ၣ်တဖၣ်လဲၤဘူးထီၣ်ကဒီးဝဲဒၣ်ဒီးဝ့ၢ် ပကိးဝဲဒၣ်လၢ ပၠ့ၣ်အူလွံၣ် ဝ့ၢ်တဖျၢၣ်အံၤန့ၣ် တဲဝဲဒၣ်အိၣ်ဒီးပယီၤသုးကၠိဖိအသုးဖဲန့ၣ်န့ၣ်လီၤ. တဲဝဲဒၣ်ဒ်န့ၣ် ယဆိကမိၣ်သးဒုး မ့ၢ်အီၤလဲၣ်ဒီးအခံကံာ်ထီၣ်ရုရုလဲၣ် ပှၤလဲၤဘူးထီၣ်ဒီးအီၤတဘျီတစဲး တဘျီတစဲး မ့ၢ်တပျၢ်ဃီသၢသီတုၤလၢန့ၣ်ပံၤဒီးဘၣ် ဘၣ်ဆၣ်နာ်က့တဘၣ်တၢ်နီတမံၤဘၣ်. မၤကယီကယီ အီၣ်ကယီကယီ ဒ်သိးဒီးဂုၢ်ဖးဒိၣ်န့ၣ် အဝဲဘံတ့ၢ်ဝဲဒၣ်ကျီၢ်တဒုမ့ၢ်ချုးဘျီန့ၣ်ဒုး ကျီၢ်န့ၣ်ဖးဒိၣ်ဖးထီဘၣ်ဆၣ်နာ်က့ၤဒီး ဂုၢ်အကိာ်ပူၤနကွၢ်အံၣ်အံၣ်ကိာ်ဖိလီၤ. ဆိကမိၣ်ဆံးတဂ့ၤပှၤတဂၤ မ့ၢ်တုၤလၢအအီထီၣ်ဝဲဒၣ်ဘျီန့ၣ် အတၢ်လီၤလဲၤလီၤသွီကလာ်သုဘၣ်လီၤ. ကျီၢ်ဖဲလဲၣ်ကျီၢ် အိၣ်လၢဂုၢ်ဟုဖၢပူၤခဲလၢာ်လီၤ. အဃိသတးဒီးန့ၣ် အီၣ်ဝဲဒၣ်မ့ၢ်တန့ၢ်ထံၣ်ဃီဘၣ် ဘၣ်ဆၣ်နာ်က့ၤ စးထီၣ်ဘံဝဲဒၣ်န့ၣ် မၤဃံးထီၣ်ဝဲဒၣ်တဘျီတစဲး တဘျီတစဲးန့ၣ် ကျီၢ်ဃံကျီၢ်ကွဲသ့ၣ်တဖၣ်န့ၣ် စးထီၣ်ကါတူာ်ဝဲတဘျီတကုာ် တဘျီတကျီ လီၤပှဲၤဝဲဒၣ်တဘျီတစဲး တဘျီတစဲး နကွၢ်တယံာ်တမီၢ်ဘၣ်လီၤလၢဂုၢ်ဖးဒိၣ်ဟုဖၢပူၤ. အဃိသတးဒီးန့ၣ် ပနာ်သပှၢ်ပှၢ်လၢ တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မၤဝဲဒၣ်သးဒ်န့ၣ်န့ၣ်လီၤ. ခါခါအံၤန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ပှၤတဲဝဲတၢ်ခးလိာ်သးလၢမၢငီၢ်အဝ့ၢ်ပူၤန့ၣ် ခးလိာ်သးဒုးတၢ်ဒုးကဲထီၣ်ဒီးကံကၢၢ်လီၤ. ပှၤကီၢ်ပယီၤလၢပှၤကညီလၢန့ၣ်တပၤ တဲဝဲဒၣ်ဒ်န့ၣ် ပှဲၤကံပှဲၤကီကံကၢၢ်လီၤ တဲဝဲဒၣ် ပှၤယီၤသုးသနာ်က့န့ၣ် ပှၤအိၣ်ဝဲတသ့ဆိးဝဲတသ့လၢၤဘၣ်. ဘၣ်မတၤဒ်လဲၣ် တၢ်မဲာ်ဘျီၣ်ပၢၢ်သံးမဲာ်ဟးဂူာ်မဲာ်ဟးဂီၤလၢာ်လံ လၢယိၤဒိၣ်ကလံၤထံးတကပၤန့ၣ် ပှၤမၤန့ၢ်အဝ့ၢ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် အပှၤသ့ၣ်တဖၣ်န့ၣ် ဟ့ၣ်လီၤကွံာ်အသးတနီၤ စံၣ်ဖျိးတနီၤ ပာ်လီၤကွံာ်အတၢ်စုကဝဲၤတနီၤ ဒုးဟးဂီၤဝဲမ့ၢ်အီၤလဲၣ် အမဲာ်တဘ့ၣ်န့ၣ်ဒုး လီၤမုၢ်လီၤပှီၢ်ဟးဂူာ်ဟးဂီၤလီၤလံအမဲာ်တဘ့ၣ်န့ၣ်. အဃိသတးဒီးန့ၣ် တဲဝဲဒၣ်ဒ်သိးဒီးဝ့ၢ်တဖျၢၣ်သုတကဲထီၣ် TNLA အတၢ်တဂ့ၤန့ၣ် ပှၤတဲဝဲဒၣ် ကဲဝဲဒၣ်လၢကဘီယူၤဒုးသုးန့ၣ်ဒုး ဟဲတၢၤလီၤဝဲဒၣ်ကျိချံ 25 ဘျီ တဘျီန့ၣ်မ့ၢ်ပှဲၤဖျၢၣ်လဲၣ် အဖျၢၣ်ပှဲၤဆံလဲၣ်ဒုးတဲတဘၣ်ဘၣ် တဲဝဲဒၣ်ဒ်န့ၣ်. ဒီးတဲဝဲဒၣ် လၢအတၢ်ထီဒါတြီဆၢလီၤဝဲဒၣ်အသးဒီး ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် ဒ်ညီနုၢ်အသိးလီၤ. ဒ်သိးဒီးယတဲသကိးဘၣ်တၢ်ဒီးသုးခိၣ်စီၤကီၢ်လီၤ. တၢ်လၢပယီၤန့ၣ် တဲဝဲဒၣ်အမၤနၢၤမ့ၢ်တနၢၤဘၣ်န့ၣ် အတၢ်မုၢ်လၢ်တိာ်ပာ်ခါဆူညါန့ၣ် အိၣ်လၢအဝဲခးလီၤကဒါက့ၤဝဲကျိဖးဒိၣ်လၢပှၤဒူပှၤသဝီပူၤလီၤ. လၢတၢ်ဘၣ် တၢ်ဘူၣ်တၢ်ဘါအလီၢ် ဖၠါမ့ၢ်ဂ့ၤ တရီမ့ၢ်ဂ့ၤ တရ့ဘၣ် ဒ်န့ၣ်လီၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ် ကွဲးဝဲဒၣ်လၢပယီၤဟဲတၢၤလီၤဝဲဒၣ်မ့ၣ်ပိၢ်န့ၣ် လၢမၢငီၢ်န့ၣ် ဖဲဒုးလိာ်သးဒီး TNLA အဆၢကတီၢ်ခါန့ၣ် တဲဝဲ အသုဝဲသ့ၣ်တဖၣ်န့ၣ် အတၢ်မုၢ်လၢ်တိာ်ပာ်ဒုးတဲတဘၣ်ဘၣ် တဲဝဲ ဆဲးထူလီၤဝဲဒၣ်ပှၤသဝီပူၤန့ၣ် ထုးထုးကလာ်လီၤ. ခးလီၤဝဲဒၣ်ပှၤဒၢးပှၤလီၢ်သ့ၣ်တဖၣ်န့ၣ်ဒီး တဲဝဲဘၣ်သံဝဲဒၣ်သဝီဖိန့ၣ်ခံဂၤ ဝံၤဘျီန့ၣ်ဒီး အဂၤသ့ၣ်တဖၣ်န့ၣ် ပှၤဘၣ်ဒိဘၣ်ထံးတစှၤဂၤစ့ၢ်ကီးဘၣ် တၢ်ကစီၣ်ကွဲးဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ပှၤဒၢးပှၤလီၢ်န့ၣ် ဟးဂီၤဝဲဒၣ်ကအိၣ်အဖျၢၣ် 10 တဲဝဲဒၣ် လၢဘၣ်ဝဲဒၣ်ဒီးပယီၤ အကျိချံပှၤသၣ်လၢဟဲခးလီၤဝဲဒၣ်သ့ၣ်တဖၣ်န့ၣ်. ဝံၤဘျီန့ၣ်ဒီး တဲဝဲပှၤသဝီဖိဖဲန့ၣ်သ့ၣ်တဖၣ်န့ၣ်ဒုး တယာ်ဆိဘၣ်စၢၤတၢ်အိၣ်သးဘၣ်ဒံး တၢ်ဝဲဒၣ်တၢ်မီၣ်တလိၤဘၣ်. အဃိသတးဒီးန့ၣ်ဒီး အါဒၣ်တၢ်တက့ၢ် ပှၤသဝီဖိသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ် လၢမၢငီၢ် တအိၣ်ဝဲဒၣ်လၢၤဘၣ်. ပှၤလၢအိၣ်တ့ၢ်က့ၤဒီး ကအိၣ်တ့ၢ်က့ၤဝဲဒၣ်ဒ်သိးဒီး လၢပကညီကီၢ်တကပၤ ပှၤလၢအနီၢ်ပိာ်ခွါ ကွၢ်က့ၤဝဲဒၣ်အတၢ်ဖိတၢ်လံၤအဆၣ်ဖိကီၢ်ဖိသ့ၣ်တဖၣ်ဒ်န့ၣ်လီၤ. ဝံၤဘျီန့ၣ် အဝဲဒၣ် ခီဖျိလၢတၢ်ဂ့ၢ်တခါအံၤန့ၣ် အဝဲဒၣ် TNLA ပလီၢ်အခိၣ်အနၢ် အခိၣ်ဒိၣ်နီၣ်ထီသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်စးထီၣ်လၢအသုဝဲသ့ၣ်တဖၣ် မၤဝဲဒၣ်ဒုးယၤရဲၣ်ကျဲၤတၢဝးခံနွံ ဖဲလါ October အပူၤကွံာ်န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ပာ်ဖှိၣ်ထီၣ်သးသၢဖုန့ၣ် ခဲကနံၣ်အံၤ မၤန့ၢ်ကွံာ်ဝဲဒၣ် ဝ့ၢ်ဖးဒိၣ်ခဲလၢာ် လၢအအိၣ်ဝဲဒၣ်လၢယိၤဒိၣ်ကလံၤစိးတကပၤန့ၣ် ဃုဖျၢၣ်လံ. မၤန့ၢ်ဝဲဒၣ်ဝ့ၢ်သ့ၣ်တဖၣ်န့ၣ် ဃုဖျၢၣ်, ကိးဝဲဒၣ်အမံၤဒ်အမ့ၢ်ဝဲဒၣ်ဝ့ၢ်န့ၣ် ကိးဝဲဒၣ် เมืองหลวง เมืองน้ำคำ เมืองน้ำสั่ง เมืองมั่งต้ง เมืองงอ ဝံၤဘျီန့ၣ်ဒီး เมืองน้ำตู้ ခဲလၢာ်န့ၣ် ဃုဖျၢၣ်လံန့ၣ်လီၤ. တဲဝဲဒၣ်မၤန့ၢ်ကွံာ်ဝဲဒၣ်ဝ့ၢ်သ့ၣ်တဖၣ်န့ၣ် အတၢ်ဟူးတၢ်ဂဲၤန့ၣ် လါ October, November, December တၢ်ဆၢကတီၢ် 2 လါဘျဲၣ်ဘျဲၣ်ဒံးလီၤ ပှၤတဂၤဧၢ, မၤန့ၢ်ဝဲဒၣ်ဝ့ၢ်ဃုဖျၢၣ်လံ. အဃိသတးဒီးပှၤတၢ်တခါအံၤဒုး ပဘၣ်စံးဘျုးဘၣ်သုဝဲသ့ၣ်တဖၣ်ဒိၣ်မးနီၤ. အဝဲအံၤမ့ၢ်ဝဲဒၣ်အသုဝဲသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ အနီၢ်ကီၢ်န့ၣ် TNLA န့ၣ် အဝဲဟူးဂဲၤလၢအကစၢ်ဟီၣ်ကဝီၤဒၣ်ဝဲလီၤ ခဲကနံၣ်အံၤ MNDAA နာ်က့ ဟူးဂဲၤလၢအသုဝဲကစၢ်ဟီၣ်ကဝီၤက့လီၤ. AA သနာ်က့ ဟူးဂဲၤလၢအကစၢ်ဟီၣ်ကဝီၤက့လီၤ. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ပကတဲတ့ၢ်မးလၢပာ်ဖှိၣ်လီၤစု ကဝီၤတံၤ ဝံၤဘျီန့ၣ် ဒုးသကိးတၢ် အဝဲန့ၣ်မ့ၢ်တၢ်လၢ အသုဝဲသ့ၣ်တဖၣ်သူဝဲဒၣ်ဒုးယၤ အတၢ်ရဲၣ်တၢ်ကျဲၤကန့ၣ်န့ၣ်လီၤ. မ့မ့ၢ်လၢအဂုၤအဂၤတခီန့ၣ်ဒီး အဝဲလဲၤကွဲးက့ၤဝဲဒၣ်ဘၣ်ထွဲဘၣ်ဃးလိာ်သးဒီးတိၤသ့ၣ်တဖၣ်နီၤ Thai TV Online နီၤ လၢယိၤဒိၣ်အတၢ်တမ့ၢ်လၢ THAI ဘၣ် လၢ TAI တခါနီၤ Thai လၢယိၤဒိၣ် အဝဲပာ်ဖျါထီၣ်ဝဲဒၣ်ဒ်အံၤနီၤ တဲဝဲပှၤသဝီဖိလၢအအိၣ်ဝဲဒၣ်လၢဝ့ၢ်လၢၡဲၣ်သ့ၣ်တဖၣ်န့ၣ်နီၤ လီၤဆီဒၣ်တၢ်တိၤတဘိကိးဝဲဒၣ်မံၤလၢ နမ်ပီၣ် တိၤနမ်ပီၣ်တဘိအံၤန့ၣ် အိၣ်တ့ၢ်က့ၤတဲဝဲဒၣ်တိၤတဘိအံၤန့ၣ်ထဲတဘိက့ၤလီၤ. လၢကလဲၤဝဲဒၣ်ဆူနီၤ မါတလ့သ့န့ၣ် တဲဝဲနီၤ ဘၣ်မနုၤအဃိသတးလဲၣ် မ့ၢ်တိၤလၢအဂုၤအဂၤသ့ၣ်တဖၣ်န့ၣ် စးထီၣ်လၢ တဝးခံနွံဒုးယၤစးထီၣ်န့ၣ် တဲဝဲနီၤ ပှၤဖီၣ်ပှၤဘၢၣ်သီၣ်တဲာ်ကွံာ်ဝဲဒၣ်န့ၣ် ကျါကလးအိၣ်တ့ၢ်က့ၤတၢ်တဘိအံၤလီၤ. နီၤ အဃိသတးဒီးန့ၣ် ပှၤလၢအအိၣ်ဝဲဒၣ်လၢလၢစ့ၣ်သ့ၣ်တဖၣ်န့ၣ် နီၤ ဘၣ်ကိၢ်ဘၣ်ဂီၤတၢ်ဒိၣ်မးနီၤ တဲဝဲဒၣ်ပှၤကမျၢၢ်န့ၣ် ကအိၣ်လၢအဂၤလၢအကကွဲလၢအကလီၢ်ညါဝံသးစူၤ ကဘၣ်သူအီၤဝဲဒၣ်တိၤဝဲအံၤန့ၣ် အဃိသတးဒီးန့ၣ် တဲဝဲဒၣ်တိၤတဘိအံၤ မ့ၢ်သီၣ်တဲာ်ကဒီးဘျီဒုး ကဘၣ်ကိၢ်ဘၣ်ဂီၤဝဲဒၣ်ပှၤကမျၢၢ်နီၤ လၢအကလီၢ်သ့ၣ်တဖၣ် ဝံၤဘျီန့ၣ်ဒီး မ့ၢ်လဲၤကဒါက့ၤလၢမါတလ့န့ၣ်ဒီး ကဘၣ်လဲၤယံၤထီၣ်ကဒါဒီးဝဲ ကဘၣ်ဟးတရံးဝဲဒၣ်ကျဲဒ်န့ၣ် တဘူးကံတဘူးကီၢ်ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အသုဝဲန့ၣ် ဘၣ်ယိၣ်ဘၣ်ဘီကဒီးဝဲဒၣ်နီၤ လၢအဝဲဒၣ်သိၣ်မှံၤသၢဖုန့ၣ် ကမၤသီၣ်တဲာ်ကွံာ်ဝဲဒၣ်တိၤတဘိအံၤ အသုဝဲအိၣ်ဒီးအတၢ်ဘၣ်ယိၣ်ဘၣ်ဘီဒိၣ်မးန့ၣ်လီၤ. ယကတဲဂ့ၤညီတံၤသကိးသ့ၣ်တဖၣ်တကဲအံၤလီၤ. အဂၤဖးန့ၣ်ဒီး ကွဲးက့ၤဝဲဒၣ်လၢ သ့ၣ်ခံလၢဝၣ်တီၤ ယဆိကမိၣ်သးလၢယတတဲဂ့ၤညီသုလၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ် TNLA တကပၤ အသုဝဲအတၢ်ဟူးတၢ်ဂဲၤနီၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢ ချင်းတွင်း အတၢ်ကစီၣ် ဒီး Trans Border News အဝဲလဲၤဟံးန့ၢ်ကဒီးဝဲဒၣ်တဘျီကဒီးန့ၣ်လီၤ. ဒီးပထံၣ်ဘၣ်လၢတၢ်ဂီၤပူၤန့ၣ်ဒုး TNLA ဆီလီၤဝဲဒၣ် အနီၣ်တယၢ် လၢဝ့ၢ်တဖျၢၣ်အပူၤန့ၣ် လၢလၢပှဲၤပှဲၤလံ. အဃိသတးဒီးအဝဲန့ၣ် မ့ၢ်ဝဲဒၣ် သိၣ်မှံၤသၢဖု အကျါတဖု အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. ပဆၢမုၢ်လၢ်လၢအသုဝဲသ့ၣ်တဖၣ်န့ၣ်ဒီး ကလဲၤဘူးထီၣ်ဒီးဝဲဒၣ်ဒီး နေပြည်တော် တဘျီတကဲး တဘျီတကဲး ယဆိကမိၣ်သးမ့ၢ်တုၤလၢ မ့ၢ်ကၠီၤကၠိက့ၤဒီး နေပြည်တော် အိၣ်တ့ၢ်က့ၤအကံလိ 100 ဘျီန့ၣ်ဒုး ယဆိကမိၣ်သးနမ့ၢ်အီၣ်လၢဒုး တအိၣ်န့ၢ်နၤလၢ နေပြည်တော် လၢၤဘၣ်. ဘၣ်တဘၣ်ပှၤဝဲန့ၣ် ကထွဲးလၢအဝ့ၢ်လၢအဂၤတဖျၢၣ်လံ. မ့ၢ်တက့ၤအိၣ်လၢဝ့ၢ်တကူၣ်ဘၣ်ဒီး ကဘၣ်အိၣ်က့ၤလၢအဂၤတတီၤတီၤလီၤ. ယဆိကမိၣ်သးတမ့ၢ်အိၣ်ဝဲဒၣ်ဘူၣ်လၢၤဘၣ်. ဘၣ်မနုၤအဃိသတးလဲၣ် ဒ်သိးဒီးယတဲန့ၣ်လီၤ. မၤသးဒ်သိးဒီး ခါခါအံၤန့ၣ် အဂုၢ်ဖးဒိၣ်ဘံတံၢ်ဃာ်ကျီလီၤ. ကဘံလီၤဘျဲးဝဲဒၣ်တဘျီတကဲး တဘျီတကဲးကအီၣ်ဝဲဒၣ်. ပထံၣ်ဘၣ်လၢအသုဝဲသ့ၣ်တဖၣ်အခိၣ်နၢ်န့ၣ် အိၣ်ဒီးတၢ်သူၣ်ဟူးသးဂဲၤဒိၣ်မး ခါခါအံၤန့ၣ် အိၣ်ဒီးအတၢ်နာ်ဝဲဒၣ်သပှၢ်လၢ ကမၤလီၤပှီၢ်ကွံာ်ဝဲဒၣ် ပယီၤသုးမီၤစိရိၤတဒူၣ်ညါအံၤ မင်းအောင်လှိုင် ဒီးအပှၤသ့ၣ်တဖၣ်အဘီအမုၢ် ကမၤလီၤပှီၢ်ဝဲဒၣ်တုၤအန့ၣ်တစုန့ၣ်လီၤ. လၢပှၤဟူးဂဲၤအါဖုအကျါ ပဝဲဒၣ်ကညီတကပၤသနာ်က့ ပဂုာ်ကျဲးစၢးလဲၣ်ကိးက့လီၤ လၢပလီၢ်ပကျဲပသနၢၣ်ဒၣ်ဝဲ. အဝဲအံၤမ့ၢ်ဝဲဒၣ် တနၤညါအံၤ အတၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.